Hello ဒ်လဲၣ်ဂ့ၤ ပှၤကွၢ်တၢ်ဖိကိးဂၤဒဲး, တၢ်ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ လၢတီပူၤန့ၣ် ကၠိဖိသ့ၣ်တဖၣ်တနီၤန့ၣ်မ့ၢ်ဘၣ်ဝဲဒၣ် COVID-19 ဒီးမၤကွၢ်ဝဲအစုမ့ၢ်ဖျါလၢအိၣ်ဒီးအခါန့ၣ် ကၠိဖိတနီၤလၢ ကၠိဖိလၢမၤလီၤဃုာ်တၢ်ဒီးအဝဲသ့ၣ်တဖၣ်န့ၣ် အဝဲသ့ၣ် သရၣ်မုၣ်ဆူက့လံဟံၣ်, သရၣ်မုၣ်ဆူက့လံဟံၣ်န့ၣ် ဆှၢဃုာ်စ့ၢ်ကီးဝဲဒၣ်ဒီး တၢ်မၤကွၢ်လၢကမၤကွၢ်ဝဲဒၣ် COVID test အဂီၢ်န့ၣ်လီၤ. အဃိသတးန့ၣ် ယကတဲပၠးသုလၢ တၢ်မၤကွၢ်လၢပှၤဆှၢလၢဟံၣ်တခါအံၤန့ၣ်န့ၣ် သုကဘၣ်မၤဒ်လဲၣ်န့ၣ် ယကမၤပၠးသုမ့ၢ်နီၤ. အဃိန့ၣ် ပကမၤကွၢ်သကိး ပကဘၣ်လဲၤဒ်လဲၣ် တပတီၢ်တပတီၢ်န့ၣ် ယခုခ့ပူၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲကပာ်ဃုာ်ဝဲဒၣ်ဒီး ကၠိဖိကဲအံၤ လၢအပူၤန့ၣ်ကအိၣ်ဝဲဒၣ်ဒီးအဝဲ တၢ်မၤကွၢ် အလံာ်မ့ၢ် လၢပကဘၣ်မၤဝဲဒ်လဲၣ် တပတီၢ်တပတီၢ်သ့ၣ်တဖၣ်န့ၣ် ကပာ်ဃုာ်ဝဲ. အဃိသတးန့ၣ် မၤလီၤတံၢ်လၢသုဖးလီၤတံၢ်လီၤဆဲး, ယတတဲပၠးဘၣ်လၢၤဘၣ်, ယကတဲပၠးဘၣ်ဃီလၢ အဝဲလၢ step step ယိယိဖိသးပှၢ်နၢ်ပၢၢ်ညီကဲန့ၣ်လီၤ. လၢတၢ်အထုးအပူၤန့ၣ် အဝဲဒၣ်ဝဲန့ၣ် ဒီးတၢ်အဂၤတမံၤန့ၣ် အိၣ်ဝဲဒၣ်ဒီးအဝဲတၢ်မၤကွၢ်အထံကသံၣ်ထံတခါ, ဒီးအိၣ်ဝဲဒၣ်ဒီး တၢ်လၢပညီပှၤဖျိန့ၢ်ဝဲလၢပှၤနါဒ့ပူၤလၢကမၤကွၢ်ဝဲ ကဟံးန့ၢ်ဝဲဒၣ်တၢ်အထံအဂီၢ် တၢ်အနီၢ်နီၢ်က့ဖိလၢအခိၣ်သးဃံအိၣ်ဒီးဘဲဝဲလၢကမၤန့ၢ်ဝဲဒၣ်နါဒ့အထံအဂီၢ်, ဒီး လၢတၢ်အဘူးတခီန့ၣ် အိၣ်စ့ၢ်ကီးဝဲဒၣ်ဒီးအဝဲတၢ်မၤကွၢ်အခါတဘ့ၣ်, အဝဲကိးဝဲဒၣ်လၢ တၢ်မၤကွၢ်အခါလီၤကျီနီၤ, တၢ်မၤကွၢ်အခါ, တၢ်မၤကွၢ်အခါန့ၣ် အအိၣ်ဒ်အံၤ, အိၣ်ဒ်အံၤ, အဝဲအိၣ်ဝဲဒၣ်ဒီး အဝဲန့ၣ်လၢအချၢနီၤ, အချၢဝဲလၢအချၢ, ခီပညီန့ၣ်လၢအဝဲန့ၣ် အအိၣ်န့ၣ် အဝဲအိၣ်ဒီးနီၢ်က့ဖိအယၢ်ဖိဘျုးဘျုးဖိဖဲန့ၣ်ထံၣ်ဧါ, အဝဲန့ၣ် ခဲကနံၣ်ပှၤမ့ၢ်မၤကွၢ်န့ၣ် အဝဲအယၢ်ကဘၣ်ထီၣ်ဝဲဒၣ် ဖ့ဖ့ မ့တမ့ၢ်ဂီၤဂီၤဖိခံဘိမ့ၢ်န့ၣ် အဝဲန့ၣ် positive မ့ၢ်, မ့ၢ်တထီၣ်, မ့ၢ်ထီၣ်တဘိလီၤဒီးန့ၣ် အဝဲဒီးအဝဲန့ၣ်န့ၣ်ကထံၣ်ယဲန့ၣ်မ့ၢ် ပအိးထီၣ်ဝဲဒၣ်တၢ်တခါဝဲဒီး ပမ့ၢ်ထံၣ်အမံတဘိဖိလၢအဖီခိၣ်တဘိ control အ line ဖိန့ၣ် မ့ၢ် blue ဘၣ်န့ၣ် တဲဝဲဒၣ် အဝဲ န test တသ့ဘၣ်မ့ၢ်, အဝဲန့ၣ်မ့ၢ်ထံၣ် အဝဲ အမ့ၢ်အိၣ်ဘၣ်လၢ blue ဝဲန့ၣ်မးန့ၣ် test အဝဲသ့ၣ် recommend စ့ၢ်ကီးဝဲလၢပကသူဝဲဒၣ်စုဖျိး လၢတၢ်မၤကွၢ်အံၤအဂီၢ် စုဖျိးမ့ၢ်တအိၣ်ဘၣ်ဟီန့ၣ် နမၤကဆူ မၤကသ့ကဆူကက မၤဃ့အီၤလီၤတံၢ်လီၤဆဲး, ဒီးပကကွၢ်ကဒါက့ၤဒီးတဘျီဒီး လၢတၢ်မၤကွၢ်အဒၢမုၢ်ကန့ၣ် အဝဲအချုးကဲအံၤ လၢအချုးန့ၣ်ကဲအံၤလၢအပူၤဝဲန့ၣ်ဒ်အံၤနီၤ, အပူၤန့ၣ်အိၣ်ဝဲဒၣ်နီၤ တၢ်မၤကွၢ် အဝဲ လၢ တၢ်မၤကွၢ်အစုအဂီၢ်ကဖျါအဂီၢ်န့ၣ် အအိၣ်ဖဲအံၤ, ဒီးဖဲန့ၣ် အဝဲဒၣ်အပူၤဖိ အပူၤဖိဝံၤ တၢ်ပူၤတပူၤဝံၤန့ၣ်လၢ နကဘၣ်ပၢန့ၢ်ဝဲတၢ်ထံတခါအံၤဖဲအံၤမ့ၢ်, နဘၣ်ပၢန့ၢ်ဝဲဒၣ်ဖဲအံၤ, ဘၣ်ပၢန့ၢ်ဖဲအံၤ, ဒီးအပူၤဝံၤတခါဟီန့ၣ်လၢ အဝဲတၢ်မၤကွၢ်လၢပထီၣ်န့ၢ်နါဒ့ထံမုၢ်န့ၣ် ပကသ့န့ၢ်ဖဲအကဆိးဖဲအံၤ, ဝဲန့ၣ် အဃိန့ၣ်ဒီးလၢပကမၤနီၢ်ကီၢ်န့ၣ် ယကစံးပၠးကဒီးသုခဲကနံၣ်ပတီၢ်ဖိ ဒီးအဝဲန့ၣ်မ့ၢ်ဝံၤန့ၣ် တၢ်တခါအံၤန့ၣ် နဘၣ်ပာ်လီၤဖျဲးလီၤ ဖဲနစးထီၣ်တၢ်မၤကွၢ် နဘၣ်ပာ်လီၤဖဲ, ဒီးထီဘိတသ့ဘၣ် တၢ်မဲာ်သးဒုးထီဘိတသ့ဘၣ်တဲဝဲ, အဃိန့ၣ် ဘၣ်ပာ်မၤလီၤတံၢ်လၢပတဘၣ်ထီၣ်ဘၣ်, ပာ်လီၤဘျုးဘျုးဖိကဲကဲအံၤ လူၤလူၤလၢစပွဲခိၣ်ဒ်အံၤန့ၣ်လီၤ. ဖဲန့ၣ်ဝံၤန့ၣ် ဟံးန့ၢ်ဝဲဒၣ် အဝဲ နီၣ်ထီၣ်ဘိ ထီၣ်ဘိ နီၣ်တၢ်ထီၣ်လၢတၢ်ကထီၣ်န့ၢ်နါဒ့အထံဝံၤအံၤ, ဖဲန့ၣ်န့ၣ် နကဘၣ်အိးထီၣ်အီၤ ဘၣ်အိးထီၣ်အီၤဒ်အံၤ, အိးထီၣ်ဒ်အံၤတ ဒ်အံၤ, ဟဲလီၤဒ်အံၤ န့ၣ်, အိၣ်န့ၣ်ဝံၤဒီး, အိၣ်န့ၣ်ဝံၤဒီး နကဘၣ်ဟံးထံ နကဘၣ်ဖီၣ်ဖဲအံၤ, ဖဲအံၤ, နဘၣ်ထၢဖဲအံၤ, ဒီးအခိၣ်ဝံၤန့ၣ်ထီၣ်တသ့ဘၣ်တဲဝဲ, နဘၣ်ဖီၣ်တၢ်လံလီၤတဲဝဲ, နထီၣ်တစုတသ့ဘၣ်နီၤ, တဘၣ်ထီၣ်တဂ့ၤတၢ်တလိၤ, လၢမၤကွၢ်တၢ်ဖဲမုၢ်, အိၣ်ဝဲဒၣ်ဖဲအံၤန့ၣ် ယဲၢ်ဝီတရံးယဲၢ်အံၤ 1 2 3 4 5, 1 2 3 4 5 လၢအဝဲတခီ မၤဝံၤလံနီၤ တခီယဲၢ်ဝီယဲၢ်ဝီ, ဖဲန့ၣ်ဝံၤန့ၣ် နဘၣ်ကၠီလီၤဝဲဒၣ်တၢ်ထံတခါဖဲတၢ်ပူၤဖိတခါအံၤနီၤ, ဖဲတၢ်ပူၤဖိတခါအံၤ, ဘၣ်ကၠီလီၤဝဲဒၣ်ဃု drop ဃုလီၤကၠီနီၤ, ဃုလီၤကၠီ. တဘၣ်အါန့ၣ်ဃုလီၤစၢၤဘၣ်, တဘၣ်ဆဲးန့ၣ်ဃုလီၤစၢၤဘၣ်. မ့တမ့ၢ်တပှဲၤဘၣ်ကဲန့ၣ်ဘၣ်န့ၣ် အဝဲမၤကွၢ်ဝဲ အဝဲတ valid ဘၣ်မး, တဖျါ တတဲလၢအစုတသ့ဘၣ်မး. မၤလီၤနီၤ. အဃိန့ၣ် ဘၣ်ပာ်ဘျုးဘျုး, အဝဲအကံၣ်ကံၣ်ကံၣ်ကဲတသ့ဘၣ် ကဘၣ်ပာ်ဘျုးဘျုးကဲလီၤ. Okay, စံးလီၤ. One, two, three, four, five, six. လီၤစၢၤဝံၤလံနီၤ. လၢခံတပတီၢ်န့ၣ်နီၤ အဝဲအတၢ်တခါအံၤအခိၣ် ဒီးလၢတပျဲၤထီၣ်ဝဲနၤဒ်အထံအခိၣ်န့ၣ် ပဘၣ်ဆှၢန့ၢ်ဖဲတၢ်ပူၤကွံာ်အံၤ, ပဆှၢန့ၢ်ဝဲတုၤလၢအဝဲကဘၣ်လဲၤဖျိဒီးဝဲလၢအခီ အဝဲတခီန့ၣ် နဆှၢန့ၢ်ဒီး အဝဲမ့ၢ်လဲၤဖျါဒီးလံန့ၣ် အဝဲန့ၣ်မၤဒီးဝံၤလီၤနီၤ. မ့ၢ်တုၤဖဲန့ၣ်ဝံၤန့ၣ် အဝဲနကဘၣ်မၤတရံးအသၢဝီယဲန့ၣ်မးနီၤ. အဃိန့ၣ် ခဲအံၤန့ၣ် နဆှၢန့ၢ်လီၤဖဲအံၤ ဒ်သိးအန့ၣ်ထံၣ်ထဲန့ၣ်, okay. စံးလီၤ one, two, three နီၤ, မၤကလဲအဝံၤလံ. ဖဲန့ၣ်ဝံၤဒီးနီၤ အဝဲန့ၣ်န့ၣ် တဘၣ်မၤနီတမံၤဘၣ်နီၤ, နကဘၣ်ဖံးဝဲ နကဘၣ်အီၣ် အကပၤဝဲန့ၣ်အိၣ်ဒီးအတၢ်စဲဘူးတခါ. အဃိန့ၣ် နအီၣ်ဒီးတၢ်စဲဘူးတခါအံၤ, နအိၣ်ဒီးတၢ်စဲဘူးတခါဖဲန့ၣ်, အဃိန့ၣ် နဘၣ်အီၣ်ဒီးဝဲ နဘၣ်အီၣ်ဒီးတၢ်စဲဘူးတခါအံၤ, အီၣ်ဒီးအံၤ, န့ၣ်ဝံၤဒီး အဝဲ နကဘၣ် ပ့ၤဘုဒံးကဲအံၤ, ဖဲန့ၣ်ဝံၤဒီး နကပာ်ပာ်အီၤ 15 မံးနံးတဝဲနီၤ, ပာ်ပာ် 15 မံးနံး. တၢ်လၢပဘၣ်ခိးဝဲဒၣ် 15 မံးနံးမ့ၢ်ဧါ, အဃိန့ၣ် တချုးတုၤ 15 မံးနံးဘၣ်န့ၣ် နကွၢ်တသ့ဒံးဘၣ်, ဒီးနတဘၣ်ကွၢ်လၢ အါန့ၢ် 15 မံးနံးဘၣ်, အဃိနကဘၣ်ကွၢ်ဒီးဖဲ 15 မံးနံးတီတီမ့ၢ်တုၤဒီးနဘၣ်ကွၢ်လီၤ. ကဲနီၤ, ခဲခဲအံၤဒ် 15 မံးနံးပှဲၤဒီးလံ, အဃိန့ၣ်ပကကွၢ်အစုနီၤ, အဝဲဒၣ်ထံၣ်အစုနီၤ, အဝဲန့ၣ် အိၣ်တ line လီၤလၢပဃိန့ၣ်နီၤ, pink မ့ၢ်အ pink မ့တမ့ၢ်အ purple နီၤ, အဂီၤစၢ်မ့တမ့ၢ် အဝဲအလုၢ်လုၢ်န့ၣ် မ့ၢ်အိၣ်တဘိန့ၣ် အတဲဝဲဒၣ်လၢ ဃၣ်တအိၣ်ဘၣ်နီၤ, မ့ၢ်အိၣ်ခံဘိန့ၣ် အဃၣ်အိၣ်စ့ၢ်ဒီးဝဲ အအိၣ်တဘိလီၤစ့ၢ်ဒီး အကဲန့ၣ် negative လီၤနီၤ, အစုဖျါလံ. အဃိသတးန့ၣ် ယဖိဒါနံၤဝံၤန့ၣ် မၤကွၢ်ဝဲန့ၣ် အဃၣ်တအိၣ်ဘၣ်နီၤ, အဃိသတးနီၤ. Yay! Bye!